ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၤရှးထီၣ် 1 သီနီၤ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီခံထံၣ်နီၤ, တၢထံၣ်န့ၣ် မဲၢ်လးဒဲကဝီၤနီၤ ပှၤလၢမၤကမၣ်တၢ်သိၣ်တၢ်သီတဖၣ်နီၤ, တၢ်ကဟံးဂ့ၢ်ဝီအးလီၤဆူကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါစုပူၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် သုးက့ 6 န့ၣ် ဖဲကီးတရံးခိၣ်ဃၢၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ. ယတၢ်ကစီၣ်ခိၣ်တီခံထံၣ်လီၤနီၤ. အမဲၢ်လးဒဲကဝီၤပူၤနီၤ ပှၤလၢမၤကမၣ်တၢ်သိၣ်တၢ်သီတဖၣ်ဒီး တၢ်ကဟံးဝဲဂ့ၢ်ဝီအးလီၤဆူကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါစုပူၤ တၢ်ကစီၣ်ပာ်ဖျါဝဲဒၣ် ကီၢ်ကၠီၣ်တဲၣ်နီၤ, ကီၢ်ပယီၤအဆၢမဲၢ်လး ဘၣ်ကီဘၣ်ခဲဒဲကဝီၤအပူၤ တၢ်သိၣ်တၢ်သီဃုထံၣ်လၢကီၢ်ကၠီၣ်တဲၣ်ဒီး ဒဲကဝီၤပှၤဘၣ်မူဘၣ်ဒါ ထုးထီၣ်ပာ်လီၤဝဲအံၤ တၢ်မ့ၢ်တလူၤပိာ်မၤထွဲမၤကမၣ်ဝဲန့ၣ်နီၤ, တၢ်ကဟံးထီၣ်ဖီၣ်ထီၣ်ဂ့ၢ်ဝီဒီးနီၤ, အးလီၤက့ၤဆူ ကၠီၣ်တဲၣ်ပှၤဘၣ်မူဘၣ်ဒါစုပူၤအဂ့ၢ်န့ၣ် ဒဲကဝီၤ ပှၤဘၣ်မူဘၣ်ဒါထုးထီၣ်ဒုးသ့ၣ်ညါဟ့ၣ်လီၤပလီၢ်ဝဲဒၣ်ကမျၢၢ်တဖၣ်ဖဲ အပူၤကွံာ်လါ February 27 သီအနံၤန့ၣ်လီၤနီၤ. မဲၢ်လးဒဲကဝီၤအပူၤနီၤ စးထီၣ်ဖဲ 2021 ဝံၤအလီၢ်ခံန့ၣ်နီၤ, တၢ်ဂ့ၢ်ဃုထံၣ်လၢ အမ့ၢ်ဝဲဒၣ်တၢ်မူၤတၢ်ဘှီး, တၢ်မၤဟုၣ်သ့ၣ်, တၢ်ရၤလီၤတၢ်ကစီၣ်နီၤ, လၢတၢ်ရၤလီၤတၢ်ကစီၣ်လၢအတၢ်ကမၣ်နီၤ, ဒီးတၢ်ဟးထီၣ်က့ၤလီၤနီၤ, တၢ်စိၣ်ကျိနီၤ, ခီမ့ၢ်တၢ်စိၣ်ကျိန့ၣ် ကျိလၢပဲပျိာ်နီၤ, တၢ်တၢၤကွံာ်တၢ်ကမှံၤလၢတဘၣ်ဘျိးဘၣ်ဒါ, တၢ်သ့ၣ်တဖၣ်အံၤန့ၣ် ဟဲအါထီၣ်ဝဲဒၣ်ဖျိဖျိဖျါဖျါအဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဘၣ်ဃးတၢ်ဂ့ၢ်အံၤန့ၣ်နီၤ, မဲၢ်လးဒဲကဝီၤ နဲၣ်ရွဲၣ်စီၤစၢဒ့ၣ် စံးဝဲလၢနီၤ, ပကွၢ်ကဒါက့ၤစးထီၣ်ဖဲ 2021 န့ၣ်နီၤ, ပဒဲကဝီၤဖိတနီၤန့ၣ် အကျီသ့ၣ်ကျီဝၣ်ဟဲအါထီၣ်မ့ၢ်နီၤနီၤ, ဘၣ်ဃးလၢ သ့ၣ်ပဟံးနီၤ, သ့ၣ်ဃ့မ့ၢ်ဂ့ၤနီၤ, အသံသိမ့ၢ်ဂ့ၤ, အဝဲသ့ၣ် ဟဲက့ၤယိၤဝဲဒၣ်လၢဒဲကဝီၤပူၤနီၤ, ပထံၣ်လၢတၢ်သ့ၣ်တဖၣ်အံၤန့ၣ် ပမ့ၢ်တတြီဆၢဒီသဒၢအီၤဘၣ်န့ၣ်နီၤ, ကကဲထီၣ်ကဒါက့ၤလၢပဒဲကဝီၤတၢ်ဂ့ၢ်ကီမ့ၢ်နီၤနီၤ, တၢ်သ့ၣ်တဖၣ်အံၤ စးထီၣ်ဖဲ 2021, 22 ဘျီန့ၣ်နီၤ, အါထီၣ်ဝဲတစဲး, ဒီးလၢ 2023 ဒီး 24 န့ၣ် ဘူးလၢလါနိၣ်ဝ့ဘၢၣ်ကလၢၤ ဒီးလါဒံၣ်စ့ဘၢၣ်န့ၣ်နီၤ, တၢ်ကျီသ့ၣ်တဖၣ်န့ၣ် အါထီၣ်ဒီးနီၤ, မ့ၢ်ဝံၤန့ၣ် တၢ်ကမှံၤသ့ၣ်တဖၣ်မ့ၢ်ဂ့ၤနီၤ, ကသံၣ်မူၤဘှီးမ့ၢ်ဂ့ၤသ့ၣ်တဖၣ်န့ၣ်နီၤ, အါထီၣ်မ့ၢ်နီၤအဂ့ၢ်န့ၣ် စံးဝဲန့ၣ်လီၤနီၤ. တကးဒံးဘၣ်နီၤ, ဘၣ်တၢ်သ့ၣ်တဖၣ်အံၤနီၤ, တဘၣ်လိာ်ဖိးမံဝဲဒီးကၠီၣ်တဲၣ်တၢ်သိၣ်တၢ်သီဘၣ်အသိးနီၤ, ကဲထီၣ်တၢ်ကီတၢ်ခဲသ့အဃိနီၤ, ခါလၢကဟဲ တၢ်သ့ၣ်တဖၣ်အံၤ သုတအိၣ်ထီၣ်လၢၤတဂ့ၤအဂီၢ်န့ၣ်နီၤ, ကမျၢၢ်တဖၣ်ကလူၤပိာ်ထွဲဒီးနီၤ, ကလူၤပိာ်မၤထွဲဒီးပှၤလၢအမၤကမၣ်တၢ်သ့ၣ်တဖၣ် တၢ်ကဟံးဂ့ၢ်ဝီ အးလီၤက့ၤဆူကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါစုပူၤန့ၣ် မဲၢ်လးဒဲကဝီၤ နဲၣ်ရွဲၣ်စီၤစၢဒ့ၣ် စံးအါထီၣ်ဝဲဒၣ်န့ၣ်လီၤ. တဲဝဲတၢ်ဂ့ၢ်သ့ၣ်တဖၣ်ဒီး တၢ်တဖိးမံဒီးအဝဲဒၣ်ကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်. နာ်က့ၤဘၣ်လၢကသံၣ်မူၤဘှီးဒီးအဝဲဒၣ် ကသံၣ်မူၤဘှီးမးနီၤ. တၢ်လၢကသံၣ်မူၤဘှီးန့ၣ်ဒီး တမ့ၢ်ထဲကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်နီၤ. ဝဲလၢကီၢ်သူလ့ၤပူၤနာ်က့ဒီး အဝဲဒၣ်တဖိးမံနီတပူၤဘၣ်နီၤ. ကီၢ်သူလ့ၤမ့ၢ်သ့ၣ် ပကမၤဝဲကၠါလၢကီၢ်ကၠီၣ်တဲၣ်ဒံးနီၤ. ကီၢ်ကၠီၣ်တဲၣ်န့ၣ် ပှၤဖီၣ်မ့ၢ်ချုးအဖျၢၣ် 10, 20 န့ၣ် တူၢ်ကမၣ်ကိးညါဒံး. မ့ၢ်ဝဲဒၣ်ကညီကီၢ်သူလ့ၤအလီၢ်ကဝီၤဒီး ပှၤမ့ၢ်ချုးနၤဒံးတညီဘၣ်. အန့ၣ်တမ့ၢ်ထဲကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်နီၤ. လၢဝဲဒၣ်ကီၢ်သူလ့ၤအတၢ်သိၣ်တၢ်သီန့ၣ် ကဘၣ်အိၣ်ခဲလၢာ်လီၤနီၤ. ပအဲၣ်ဒိးဒုးသ့ၣ်ညါနၢ်ပၢၢ်ပှၤဒဲကဝီၤဖိကိးဂၤဒဲး လၢဘၣ်ဃးပတၢ်ကီတၢ်ခဲသ့ၣ်တဖၣ်အံၤဆူမဲာ်ညါန့ၣ် သုတအိၣ်ထီၣ်လၢၤတဂ့ၤအဂီၢ်နီၤ. ပဃ့ဝံသးစူၤပှၤဒဲကဝီၤဖိတဖၣ်လၢကလူၤပိာ်ထွဲ မၤထွဲဘၣ်ဃးတၢ်သိၣ်တၢ်သီလၢတၢ်ဘၣ်ဘျးသးဒီးကၠီၣ်တဲၣ်တၢ်သိၣ်တၢ်သီအဃိနီၤ လ့ၤတက့ၢ် တဘၣ်မၤတဂ့ၤမ့ၢ်နီၤအဃိ ပှၤလၢမ့ၢ်တဒိကနၣ်ကၠီၣ်တဲၣ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤနီၤ, သ့ၣ်ပှၢ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ, မ့ၢ်တလူၤထွဲမၤထွဲဘၣ်န့ၣ်နီၤ, ဆူမဲာ်ညါန့ၣ် ပဒဲကဝီၤပူၤနီၤ ပကထံၣ်ဘၣ်တၢ်ကီတၢ်ခဲသ့ဝဲမ့ၢ်နီၤအဃိ ပှၤလၢအမၤကမၣ်တၢ်တဖၣ် ပကအးလီၤက့ၤဆူကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါစုပူၤန့ၣ် စံးဝဲဒၣ်န့ၣ်လီၤနီၤ. ဒ်ဒဲကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် တၢ်သိၣ်တၢ်သီတၢ်ဘျၢလၢ တၢ်ထုးထီၣ်ဟ့ၣ်ပလီၢ်ဝဲအံၤ အိၣ်ဆီလီၤပာ်လီၤအသး ဖးယံာ်လံဘၣ်ဆၣ်နီၤ ခီဖျိတၢ်လူၤပိာ်မၤထွဲအီၤတတုၤထီၣ်ဘးဘၣ်ဒီးနီၤ ဟဲအါထီၣ်ကွ့ၢ်ကွ့ၢ်အဖီခိၣ်နီၤ ကၠီၣ်တဲၣ်ပှၤမူဘၣ်ဒါနုာ်လီၤသမံသမိး သတူၢ်ကလာ်သ့ဝဲအဃိ တချုးဒံးလၢတၢ်နုာ်လီၤဃိထံသမံသမိးကဲထီၣ်သးဘၣ်န့ၣ် ဘၣ်တၢ်ထုးထီၣ်ဒုးသ့ၣ်ညါကဒီး ပှၤဒဲကဝီၤဖိတဖၣ် ဒ်အံၤလီၤအဂ့ၢ်န့ၣ် စံးဝဲန့ၣ်လီၤ. ပမ့ၢ်တၢ်သိၣ်တၢ်သီထုးထီၣ်ဖးယံာ်လံနီၤ ပှၤတလူၤပိာ်ထွဲမၤထွဲဘၣ် ခဲကဒီးကီၢ်ကၠီၣ်တဲၣ်န့ၣ် အကစၢ်ကနုာ်လီၤကလူၤဃိထံလူၤ သမံသမိးလၢကစၢ်မးနီၤ ကန့ၣ်အသိးန့ၣ် တချုးအနုာ်လီၤသမံသမိးန့ၣ် အဝဲတဲကျဲဟ့ၣ်ပလီၢ်ဘၣ်ဒီး ဝဲဒၣ်ကဒဲကဝီၤဖိနီၤ ဖဲတလါအံၤလါဖံးဝီၤ 14 သီန့ၣ် TBC ထုးထီၣ်ပာ်ဖျါဝဲဒၣ်အသိးန့ၣ် မဲာ်လး ပှၤဘၣ်ဂီၢ်ဘၣ်ခဲဒဲကဝီၤအံၤန့ၣ် ပှၤနီၣ်ဂံၢ်ပာ်ဖှိၣ်ခဲလၢာ်အိၣ်ဝဲဒၣ် 34,000 ဘျဲၣ်ဒီးနီၤ အပူၤကွံာ် လါယနူၤအါရံၤ 27 သီနံၤန့ၣ် ဆူၣ်ချ့ တၢ်ဂ့ၢ်မုၢ်နီၤ ထံတၢ်ဆီၣ်ထွဲတၢ်မၤစၢၤလၢ တၢ်ပတုာ်ကွံာ်ဝဲအံၤ ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး ဒဲကဝီၤခွံဘ့ၣ်အကျါ မဲာ်လးဘၣ်ကီဘၣ်ခဲဒဲကဝီၤအံၤန့ၣ် မ့ၢ်ဝဲဒၣ် ဒဲကဝီၤတဘ့ၣ်လၢပှၤနီၣ်ဂံၢ်အါကတၢၢ်ဒီးနီၤ တၢ်ဖီၣ်န့ၢ်ဝဲဒၣ်ကသံၣ်မူၤဘှီး တၢ်ဟုၣ်တၢ်ဘျၣ်ဃုာ်ဒီးနီၤ တၢ်ဂ့ၢ်လၢအဂၤတဖၣ်စ့ၢ်ကီးကဲထီၣ်အိၣ်ဝဲဒၣ် တလီၢ်လီၢ်အဃိနီၤ ကၠီၣ်တဲၣ်ပှၤဘၣ်မူဘၣ်ဒါ မၤဃံးဝဲဒၣ်တၢ်နုာ်လီၤဟးထီၣ် ဒိၣ်န့ၢ်ဒဲကဝီၤလၢအဂၤတဖၣ်အဂ့ၢ်န့ၣ်နီၤ တၢ်ပဲာ်ထံနီၤဖးအိၣ်ဝဲန့ၣ်လီၤ. မ့ၢ်ဒီးဒဲကဝီၤ အဝဲဒၣ်မဲာ်လးဒဲကဝီၤန့ၣ် ဘဲကျိးမးနီၤ ပနၢ်ဟူခဲခဲန့ၣ် ပဖီၣ်န့ၢ်ဝဲဒၣ်ကသံၣ်မူၤဘှီးက့နီၤ ဒီးပှၤအိၣ်အါညါဘျီန့ၣ် ကဲသးသိဝ့ၢ်တဖျၢၣ်အံၤနီၤ ပှၤ 3000 နီၢ် 30,000 ဘျဲၣ်န့ၣ်ဒ်တအါထဲန့ၣ်ဘၣ်နီၤ ဖးအါညါနီၤ ပှၤ 30,000 ဘျဲၣ်နီၤ ကၠီၤသူၣ်ကၠီၤဝီသ့ၣ်ညါသးလၢာ်ဘၣ် ပှၤ 30,000 ဘျဲၣ်ဘျီ အဝဲ ခီပညီကဲထီၣ်သးခဲခဲမး တၢ်ပူၤတ့ၢ်န့ၣ် ကဲထီၣ်သးပျၢ်နၤ ကဲထီၣ်ကံကဲဒ်နီၤ ဒီးပၢၢ်တုၤလၢအီစီၤရူမတၤရူန့ၣ် ပှၤဒွဲၣ် ကဲထီၣ်ပျၢ်အိၣ်ဒံးမးလၢညါန့ၣ် အပူၤတ့ၢ်ကွံာ်နီၤ ကန့ၣ်ဒီးပှၤကညီအါဘျီန့ၣ် နဘၣ်ပၢဆှၢအီၤနးက့နီၤ ခီပညီတၢ်ဂ့ၢ်တၢ်ကျိၤလၢပာ်ဖျါန့ၣ် မ့ၢ်ဝဲဒၣ်ဒဲကဝီၤဖိသ့ၣ်တဖၣ်သုတမၤ ထီဒါရံးမးနီၤ အိၣ်လၢ ပဘၣ်အိၣ်လၢအဝဲဒၣ် တၢ်သ့တၢ်ဘၣ်နီၤ အိၣ်လၢဒဲကဝီၤန့ၣ် ပအိၣ်လၢဒဲကဝီၤပူၤလံန့ၣ် ဘၣ်တဲလၢပကလၤဂ့ၤလံနၤခဲန့ၣ် တၢ်အံးထွဲကွၢ်ထွဲပှၤ မ့ၢ်တအိၣ်လၢလၢပှဲၤဘၣ်ဆၣ်နာ်က့န့ၣ် ကိညါနီတမံၤလၢ နဃုဖံးဃုမၤလၢအဝဲဒၣ်ကီၢ်ကၠီၣ်တဲၣ်ပူၤနီၤ ကီၢ်ကၠီၣ်တဲၣ်ပူၤခဲန့ၣ်ယၤ နဃုဖံးဃုမၤဘၣ်ဆၣ်နာ်က့န့ၣ် နမၤတၢ်လံာ်အဖၢမ့ၤသနာ်လံာ်အုၣ်သးသ့ၣ်တဖၣ်န့ၣ် အမုၢ်နံၤမုၢ်သီမ့ၢ်လၢာ်န့ၣ်ယၤ ပှၤဖီၣ်နၤသ့ ပှၤဖီၣ်နၤန့ၣ် ပှၤဆှၢဒၣ်ရၤနၤလၢမ့ၢ်အီၤလဲၣ်အိၣ်လီၤနီၤ နကဘၣ်က့ၤကဲသုး ကန့ၣ်အသိးန့ၣ် တညီဘၣ်ခဲအံၤကီၢ်ကၠီၣ်တဲၣ်န့ၣ် အမၤဃံးထီၣ်တၢ်ဖးဒိၣ်ညါ မ့မ့ၢ်လၢအိၣ်ဒဲကဝီၤပူၤန့ၣ် ဘၣ်တဲလၢ အမ့ၢ်မၤဃံးဝဲဖဲလဲၣ် မၤဃံးဘၣ်ဆၣ်န့ၣ် ပမ့ၢ်မၤလိာ်ပနၢ်န့ၣ် ပမ့ၢ်မၤထီဒါဝဲဒၣ်တၢ်ဘျၢလၢအပာ်လီၤဝဲမးနီၤ အဓိကန့ၣ် ခဲတဲဝဲန့ၣ် ကဘၣ်ဃုကသံၣ်နီၤ ကသံၣ်ဒီးသ့ၣ်မးနီၤ ကသံၣ်ဒီးသ့ၣ် တၢ်လၢသ့ၣ်န့ၣ်မ့ၢ် တၢ်လၢကီၢ်ကၠီၣ်တဲၣ်အပူၤန့ၣ် တၢ်ဒီး တၢ် အပှၤမ့ၢ်ဘၣ်ကီဘၣ်ခဲန့ၣ် ဘၣ်ဃးကသံၣ်အမူးနီၤ ဒီးသ့ၣ်အမူး ဒီးလၢတၢ်စုကဝဲၤအမူး တၢ်သၢမံၤန့ၣ်ယၤ ပှၤဒူသဝီခိၣ်နၢ်န့ၣ် ပှၤလၢအမၤခါန့ၣ်နီတဂၤဘၣ် အဝဲန့ၣ်ဝံဖဲန့ၣ်လီၤနီၤ ဘၣ်ဃးလၢကသံၣ်ဒီးအဝဲဒၣ်သ့ၣ်နီၤ အဝဲဒၣ်သဝီသူၣ်က့သးပှၢ်ပီၣ်လိာ်စ့ဖုဆူၣ်ဂ့ၤ အီဖီတီဂ့ၤဂ့ၤနီၤ အဝဲဒၣ်အမၤခါန့ၣ် တဘူၣ်ဘၣ်မးနီၤ တသ့ဘၣ်န့ၣ်မ့ၢ် တဘူၣ်ဘၣ် တဲလၢတဘူၣ်ဘၣ်လၢအပူၤတ့ၢ်ကွံာ် ဝဲဒၣ်ပှၤသီၣ်တထၣ်သဝီဖိန့ၣ် အဘၣ်ဃးလၢကသံၣ် ဘၣ်ဘျးလၢကသံၣ်န့ၣ် ပလဲၤအမၤခါထီၣ်အိၣ်မးနီၤ အမၤခါဘူးမး ဒီးတမ့ၢ်တၢ်အါတၢ်စှၤယဘၣ် မ့ၢ်လၢအီၣ်ဝဲဒ်န့ၣ်အသိးလီၤန့ၣ်ဒီး ပှၤအမၤခါအီၤန့ၣ် က့ ကဘၣ်လဲၤထီၣ်ဒူထီၣ်တ့ အတၢ်တံၢ်တၢ်ဖးယဲန့ၣ် မ့ၢ်လဲၤတဘျီတဝဲဘၣ်လဲၤဘျီဘျီယဘျီ အတမုာ်ဝဲဒ်န့ၣ်ဘၣ်နီၤ အဝဲန့ၣ် တၢ်အိၣ်သးမးနီၤ တၢ်အိၣ်သးလၢဒဲကဝီၤပူၤန့ၣ် ဘၣ်လူၤကနၣ်ထွဲနီၤ ဒီးယကစးတဲ တဘီန့ၣ်မ့ၢ်လၢတၢ်ဒုးကစီၣ်လၢသုးက့ဃုနီၤ ဖဲကီးတရံး ခိၣ်ဃၢၤန့ၣ် ခဲတၢ်ဒုးကဲထီၣ်ဆူၣ်ဆူၣ်ကလဲာ်လီၤန့ၣ် တရၣ်ကီၢ်ကရ့ၣ်အနံၤဒုးနီၤ တိုက်ပွဲပြင်းထန်န့ၣ် ကော့နွဲၣ်ရွာတိုက်ပွဲန့ၣ် စစ်ကောင်စီတပ်သား 10 ဦးထက်မနည်း သေဆုံးနီၤ ရဲဘော်တစ်ဦး ကျဆုံး ခီမ့ၢ်ယဲၢ်ဘိန့ၣ်လၢဝဲဒၣ်တၢ်ပၢၢ်ဆၢကရူၢ်န့ၣ် လုၢ်ထီၣ်သးသမူပှၤကလုာ်အိၣ်ဝဲတဂၤ တၢ်ကစီၣ်ပာ်ဖျါနီၤ တဲဝဲဒၣ်ဘၣ်ဃးလၢ ကၠၣ်ဖၠၣ် တၢ်ဖံးတၢ်မၤန့ၣ် အကမၤလီၤသဘှံးမၤလီၤမၢ်မၤလ့မၤပျီဝဲဒၣ် အကၠီပၠးဝဲဒၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢကညီကီၢ်စဲၣ်ဖဲကီးတရံးန့ၣ် အဂံၢ်အဘါအါဂီၢ်နီၤ ဟဲမၤတၢ်ထီၣ်ဒုးနီၤ ဒီးကီၢ်နွဲၣ်သဝီန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်လီၤနီၤ. လၢဖဲအပူၤကွံာ် လါ February 27 သီနီၤ မၤအတဟါတနံၤလီၤနီၤ ဖဲကီးတရံးဝ့ၢ် ဝ့ၢ် အဝဲဒၣ် ဝ့ၢ်ကျဲဟဲထီၣ်ဟးထီၣ်မးနီၤ. ဖဲကၠီၤက့လိသးဒီးအဝဲဒၣ် တဲကီၢ်နၢသဝီမးနီၤ ကၠီၤက့လိသး ခံမံၤလးတၢးနီၤ. တၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်ဒီး ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် တံာ်တာ်ဝဲဒၣ် 6 နၣ်ရံၣ်ညါနီၤ. တၢ်ဒုးကဲထီၣ်ဆူၣ်ဆူၣ်ကျဲနီၤ. ဒီးတၢ်ဒုးမ့ၢ်ကဲထီၣ် 6 နၣ်ရံၣ်န့ၣ် တၢ်ဒုးဖးဆူၣ်ပှၢ်တၢၢ်, ဒီးတၢ်ဒုးပှၤဒုးလၢဖဲ 15 မံးနံး မ့ၢ် 21 နၣ်ရံၣ်န့ၣ် ဖးဆူၣ်လံနီၤ. အဝဲဒုးဝဲ 6 နၣ်ရံၣ်ညါန့ၣ် တၢ်ဒုးဖးဆူၣ်တၢ်ဃီနီၤ. ဒီးတၢ်ဒုးကတီၢ်အကိပူၤန့ၣ်နီၤ, တၢ်သံတၢ်ဘၣ်ဒိဘၣ်ထံးအိၣ်ထီၣ်ဒုၣ်ဒါသုးမီၤစိရိၤနီၤ. ဒီးလၢဝဲဒၣ်တၢ်ပၢဆှၢကရူၢ်ရပၤနာ်က့န့ၣ် လုၢ်ထီၣ်သးမူထံဖိအိၣ်ဝဲတဂၤနီၤ. အဝဲဒၣ်သိၣ်ဒူန့ၣ်မံၤလၢ ယၤနဲၣ်စိနီၤ, မ့တမ့ၢ်န့ၣ်ကွဲးလၢ အဝဲဒၣ်သိၣ်ဒူဟ့ဒရၣ်နီၤ, လီၤကွံာ်ဝဲလၢတၢ်ဒုးပူၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တချုးလၢ 27 သီဘၣ်န့ၣ် တၢ်ဒုးန့ၣ်စးထီၣ်ခဲလံနီၤ. တၢ်ဒုးကဲထီၣ်ဝဲဒၣ်န့ၣ် ဖဲမး ဖဲ 27 သီန့ၣ် တၢ်ဒုးစးထီၣ်ဆူၣ်ဆူၣ်ကလဲာ်ဒီးနီၤ. ဒီးဖဲ 28 သီနံၤနာ်က့န့ၣ် တၢ်ဒုးကဲထီၣ်ဝဲနီၤ. ပသ့ၣ်ညါလၢဒုၣ်ဒါသုးမီၤစိရိၤန့ၣ် အတၢ်သံန့ၣ်အိၣ်ဝဲ 15 ဂၤန့ၣ် အိၣ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢ February 28 သီ ဖဲမဟါတနံၤမးနီၤ, ဖဲမဟါတနံၤနာ်က့န့ၣ် တၢ်ဒုးစဲးကဲထီၣ်အိၣ်ဝဲဒၣ်ဒံးလီၤနီၤ. ဘၣ်ဃးလၢတၢ်ကမၤလံာ်မၤပျၢ်ဝဲဒၣ် ကၠၣ်ဖၠၣ်နီၤ scammer တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ, ပှၤမၤပတုာ်ဃာ်နီၤ ပှၤမၤတဲာ်ကွံာ်ဝဲဒၣ် လီမုၢ်အူနီၤ ဒီးစဲးသိဒီး internet ကျိၤသ့ၣ်တဖၣ်ဒီး တၢ်ဖိတၢ်လံၤလၢ အပာ်ပတုာ်ဝဲသ့ၣ်တဖၣ်မးနီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤတခီန့ၣ် အဝဲဒၣ်အသုးန့ၣ် ဟဲထီၣ်ဝဲအါဂီၢ်ဖဲ ကီးတရံးအဝ့ၢ်အခိၣ်အဃၢၤနီၤ, ခီပညီဝ့ၢ်အခိၣ်အဃၢၤန့ၣ် လၢမုၢ်အဝဲဒၣ်ကလံၤထံးဒီးကဟဲက့ၤ လၢကလံၤစိးဒီးကဟဲက့ၤ လၢမုၢ်ထီၣ်ဘၣ်ကဟဲ မုၢ်ထီၣ်ဘၣ်ဒီး တအိၣ်န့ၣ် အိၣ်ကလံၤထံးကလံၤစိးယါနီၤ, ကီးတရံးအဝ့ၢ်လၢအဝဲဒၣ်ထံခံတဖၣ်ထံထၣ်တဖၣ် အိၣ်ဝဲအါဂီၢ်ဒီးတၢ်ဒုးစဲးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒီးဘၣ်ဃးလၢကညီကီၢ်စဲၣ် ဘၣ်ဃးလၢ scammer တၢ်ဖံးတၢ်မၤသ့ၣ်တဖၣ် လံာ်အကျိၣ်စ့သ့ၣ်တဖၣ်န့ၣ်ညါ, ပှၤဖီၣ်န့ၢ်ဝဲဒၣ် ပှၤထံဖိကီၢ်ဖိန့ၣ်ခဲအံၤန့ၣ် ဒီးပှၤထံဖိကီၢ်ဖိမးနီၤ, အိၣ်ဝဲလၢတကလးဘျဲၣ်လံနီၤ. ကၠၢ်သိးပှၤသ့ၣ်တဖၣ်န့ၣ် ခဲအံၤန့ၣ် ပှၤဆှၢက့ၤလၢာ်လဲၣ်တလၢာ်ဒီးသ့ၣ်ညါဘၣ်နီၤ, ပဒ့ဝဲန့ၣ် ပှၤကဆှၢက့ၤဝဲတနံၤန့ၣ် ဒ်သိးလၢ BGF တဲဝဲန့ၣ် ကဆှၢက့ၤဝဲတနံၤန့ၣ် ပှၤ 400 500 ဘၣ်ဆၣ်နာ်က့န့ၣ် ဆှၢလီၤ 100 200 န့ၣ် လီၤမၢ်လိာ်ကၠီယဲနီၤ. တၢ်န့ၣ် အနီၢ်နီၢ်န့ၣ် နဆှၢက့ၤပှၤကညီန့ၣ် နဆှၢတဘျီဃီအါဂီၢ်န့ၣ် သ့ယဲဘၣ်နီၤ, တၢ်လၢပှၤ အကဲသးလၢတရီခးလၢပှၤသ့ၣ်တဖၣ်နီၤ, မ့ၢ်လဲၤ မ့ၢ်က့ၤခီလၢကီၢ်ကၠီၣ်တဲၣ်ပှၤန့ၣ်ညါ, နကဘၣ်သမံသမိးဘျီန့ၣ် နကဘၣ်ဝဲဒၣ်မၢန့ၢ်လၢစုမုၢ်ခိၣ်မးနီၤ, စုမုၢ်ခိၣ်န့ၣ်န့ၢ်လၢစုမုၢ်ခိၣ်တဘိကးဘၣ်, စုန့ၢ်ဘိတဆံန့ၣ် ဘၣ်န့ၢ်ခဲလၢာ်, နဘၣ်န့ၢ်ဘျီန့ၣ် နဘၣ်ဆှၢဘၣ်ပှၤတဂၤ ဟဲနုာ်လီၤကီၢ်ကၠီၣ်တဲၣ်ပူၤ အပူၤတ့ၢ်ကွံာ်န့ၣ် အတၢ်ကမၣ်အိၣ်နီၤ, ပကဘၣ်သမံသမိးဒၣ်ဝံၤမးနီၤ, အကဲထီၣ်ဝဲလၢကဲတၢ်ကမၣ်ဖိလံန့ၣ်, တမ့ၢ်ခဲအံၤန့ၣ် အတမၤသးကဲန့ၣ်ဘၣ်န့ၣ် ဆှၢဃီဒ်လၢမဲဆီးဒ် မဲဆီးန့ၣ် တြီကဘီယူၤက့ၤဒီးလၢတရူးကီၢ်လီၤ. ခဲအံၤန့ၣ်မးန့ၣ် တၢ်ကစီၣ်န့ၣ် ဟဲပာ်ဖျါထီၣ်ဝဲဒၣ်န့ၣ် အဝဲဒၣ် ကီၢ်ကၠီၣ်တဲၣ်န့ၣ် အဆှၢဃုာ်က့ၤဝဲဒၣ်ဒီး နတဲ ပှၤအိၣ်တကလုာ်နီၤ, ပှၤတကလုာ်န့ၣ် ကဲဝဲဒၣ် Muslim နီၤ, လၢအကဲကီၢ်လီၤသူမးခီပညီ, တမ့ၢ်ကဲကီၢ်လီၤသူလၢတရူးကီၢ်တကလုာ်န့ၣ်နီၤ, အဝဲဒၣ် မ့ၢ်ဝဲဒၣ်တၢ်ဘူၣ်တၢ်ဘါလၢ Muslim မး, ပှၤတကလုာ်န့ၣ် ခဲအံၤန့ၣ် ဆှၢက့ၤဒီးပှၤ 40 ဘျဲၣ်ဒၣ်, ခဲအံၤန့ၣ်လၢ ခီဖျိလၢဆှၢတၢ်ယါဃိန့ၣ် တခါန့ၣ် တၢ်ဘၣ်ယိၣ်လၢတၢ်ဘူၣ်တၢ်ဘါတၢ်သဘံၣ်ကဲထီၣ်လၢကီၢ်ကၠီၣ်တဲၣ်ပူၤနီၤ, ကီၢ်အမဲရကၤန့ၣ် ဟ့ၣ်လီၤပလီၢ်ဝဲဒၣ်လၢ ကီၢ်ကၠီၣ်တဲၣ်ပူၤလၢ ပှၤကီၢ်အမဲရကၤဖိဂ့ၤနီၤ, ပှၤကီၢ်လီၤဝါသ့ၣ်တဖၣ်မးနီၤ, ဟဲဟးလၢအဝဲဒၣ်ကီၢ်ကၠီၣ်တဲၣ်ပူၤန့ၣ် ခဲဘၣ်အိၣ်ဒီးတၢ်ပလီၢ်ပဒီနီၤ, တၢ်ကဲထီၣ်အသး အဝဲဒၣ်တၢ်သဘံၣ်သဘုၣ်ကဲထီၣ်သ့မး ခီဖျိလၢအဆှၢက့ၤဝဲဒၣ်နတဲပှၤ Muslim ဖိလၢန့ၣ်ယါ, အဝဲသ့ၣ်မ့ၢ်တကဲဒၣ် တၢ် Muslim လၢနကိးန့ၣ် အဝဲကဲလၢကီၢ်ကၠီၣ်တဲၣ်ပူၤန့ၣ် Muslim စ့ၢ်ကီးအိၣ်မးနီၤ, လၢအဝဲဒၣ်ကလံၤလၢဖးတၢ်တပၤန့ၣ် လၢအပူၤတ့ၢ်န့ၣ် ဆှၢက့ၤဝဲတဘျီလၢ 2015 နီၤ, ဖဲန့ၣ်ဘျီန့ၣ် တၢ်ကဲသးန့ၣ်ဒၣ် မ့ၣ်ပိၢ်န့ၣ်ပိၢ်ထီၣ်တုၤလၢနီပူၤညါနီၤ, တၢ်ကစီၣ်ကွဲးဖျါဝဲန့ၣ်ထံၣ်ဘၣ်မးနီၤ, ကန့ၣ်အသိးန့ၣ် ခဲအံၤန့ၣ် ဘၣ်ဃးလၢအဆှၢက့ၤတၢ်န့ၣ် ခဲအံၤန့ၣ် ကဘၣ်ဒီးကသမံသမိးလီၤတံၢ်လီၤဆဲးဝဲန့ၣ် တၢ်ကတံာ်တာ်ဝဲမးနီၤ, ဟဲလဲၤဃီၤတုၤလၢအဝဲဒၣ် မဲဆီးဝ့ၢ်ပူၤပိာ် တနံၤဃီန့ၣ် တီဆှၢဝဲဒၣ်တနံၤလွံၢ်ခီမ့ၢ်သၢခီန့ၣ်, တခီန့ၣ် တတီဝဲန့ၢ်အါထါတက့ၢ်ဘၣ်န့ၣ် ဆိကမိၣ်ကဘီယူၤဒီး ကတီဒၣ်န့ၢ် 100 200 တန့ၢ်ဘၣ်တၢ်န့ၣ်, ကန့ၢ်ဝဲဖဲ 100 ညါလၢၤဘၣ်နီၤ, 70 80 နၢ်ဆိလီၤ, တၢ်ယူၤဝဲဒၣ်တနံၤန့ၣ် သၢဝီလွံၢ်ဝီညါနီၤ, တရူးကီၢ်ဒီးယီၤဒၣ်ကီၢ်ကၠီၣ်တဲၣ် မ့ၢ်ကွၢ်န့ၣ် တရူးကီၢ်ဒီးကီၢ်ကၠီၣ်တဲၣ်န့ၣ် တမ့ၢ်ကၠီကၠီယံၤဘၣ်နီၤ, ယူၤဒံးတကၠိၢ်ဖိလီၤ, တၢ်န့ၣ် ဒီးဟဲနုာ်လီၤခါန့ၣ် ဟဲလၢညီကဘၣ်န့ၣ် လၢကက့ၤဘျီဒီး ဘၣ်ဆှၢက့ၤနးတချုးလီၤနီၤ, မၤတဘၣ်ဘၣ်နီၤ, ဘၣ်ဃးတၢ်ဖံးတၢ်မၤန့ၣ် အဂ့ၢ်အကျိၤန့ၣ် တဲတသ့လၢၤဘၣ်နီၤ, မ့ၢ်တဲန့ၣ်အိၣ်ဒၢဒၢထဲတဲတကဲဘၣ်နီၤ, ဝဲပတဲတၢ်ဒုးကစီၣ်ခါန့ၣ် တဲခဲအံၤန့ၣ် တၢ်ကစီၣ်လၢပာ်ဖျါပူၤတ့ၢ်မနုၤမးနီၤ, ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် မၤဝဲဒၣ်တၢ်ထီၣ်ဒုးန့ၣ် ခဲအံၤသူအါလၢ drone နီၤ, ဆှၢထီၣ်ဝဲဒၣ် drone န့ၣ် အဘ့ၣ် 800 ဒၣ်ဖဲ ကီးတရံးလီၢ်ကဝီၤန့ၣ်, drone လၢဆိကမိၣ်လၢ drone လၢအဝဲဒၣ် kamikaze drone နီၤ, အဘ့ၣ် 800 န့ၣ် drone တစှၤနီၤ, ဒီးမ့မ့ၢ်လၢတဲလၢ ကဒၢမုၢ်လၢအဝဲဒၣ်ထီၣ်ထီၣ်ဝဲဒီးစဲးသ့ၣ်တဖၣ်န့ၣ် ခီပညီ ကဘီယူၤကဒၢမုၢ်မးနီၤ, အထီထီၣ်ဝဲဒီးစဲးသ့ၣ်တဖၣ်န့ၣ် ဘၣ်ဒီးဟဲတတုၤဒံးဝဲဒီးကညီကီၢ်စဲၣ်နီၤ. နာ်က့ကဒီမုၢ်အဝဲဒၣ်သ့ၣ်တဖၣ်န့ၣ် ထီၣ်စဲးန့ၣ် တလိၣ်ပျံၤမးနီၤ, ဘၣ်လၢရခၢၣ်န့ၣ် အဝဲရၤလီၤဝဲဒၣ်ကစီၣ်လံ, တဲဝဲဒၣ်တလိၣ်ပျံၤဘၣ်. ဒ်ပဆိကမိၣ်န့ၣ်မးနီၤ နခးလၢ Iran န့ၣ် ခးလၢဝဲဒၣ် Iran မးနီၤ, ယဲၢ်ဖီယဲၢ်ဃုကျိချံန့ၣ်ခးန့ၣ် အမ့ၢ်ယုၢ်မ့ၢ်ဘူးတကဲးမးနီၤ, ဒီးမ့ၢ်အယုၢ်မ့ၢ်ယံၤတကဲးန့ၣ် ဘၣ်ခးလၢဝဲဒၣ် ငက့မံမးနီၤ, စဲးလးဖးဒိၣ်န့ၣ်ဧါ, စဲးလးဖးဒိၣ်န့ၣ် အလဲၤတၢ်တုၤလၢအပ့ၢ်, အပ့ၢ်မးအမံၤထွဲဃီန့ၣ် အပ့ၢ်နီၤ 2400 ညါမးနီၤ, မ့မ့ၢ်လၢဝဲဒၣ် Iran သ့ၣ်မတၤသ့ၣ်န့ၣ် လဲၤဝဲန့ၢ်ဖဲအပ့ၢ် 800 900 ညါလီၤနီၤ, မ့မ့ၢ်လၢဒဲ အဒၣ် ငက့မံစဲးလးန့ၣ် စဲးလးန့ၣ် ပှၤလၢစဲးလး AK စဲးလးန့ၣ် လဲၤကန့ၢ်ခဲလၢာ်နီၤ, အပ့ၢ် 2400 နီၤ, တမ့ၢ်လၢ sniper ဒံးဘၣ်နီၤ, မ့မ့ၢ်လၢပှဲၤပှဲၤဒံးကလဲၤဝဲယံၤနီတမံၤနီၤ, ခဲအံၤမးတဲတလိၣ်တဲ တလိၣ်ခးလၢ sniper မးနီၤ, တဲလၢခးလၢစဲးလးလီၤမး တလိၣ်ပျံၤဘၣ်ဒၣ် ဘၣ်လဲၤရခၢၣ်န့ၣ် ခးလီၤတဲာ်ခံဘ့ၣ်လံနီၤ, တမ့ၢ်သ့န့ၣ် ဘၣ်ခးလၢကျိဆၣ်မ့ၣ်အူချံဒၣ်, အကျိချံလၢအကဲကျိဆၣ်မ့ၣ်အူမး, အမ့ၢ်ဘၣ်ဝဲဒၣ်အလံာ်ထံန့ၣ် အူထီၣ်သ့ဘျီမးနီၤ, မ့ၢ်အူထီၣ်ဘျီန့ၣ် တလိၣ်ဘၣ်လၢအမိၢ်ပှၢ်ဘၣ်, တလိၣ်ဘၣ်လၢအစဲးဘၣ်, တလိၣ်ဘၣ်လၢအကစၢ်ဘၣ်, ဘၣ်လၢအဒဲအလံာ်ထံ, အန့ၣ် မ့ၢ်ဘၣ်ဒီး ကျိဆၣ်မ့ၣ်အူန့ၣ် အူထီၣ်ဘျီန့ၣ်ယါ, အကလံၤမ့ၢ်ဘၣ်ဘၣ်န့ၣ် ကစၢ်ဘၣ်တိၤလီၤတဲာ်ဒၣ်ရၤလဲၣ် တလိၣ်ပျံၤတန့ၢ်ဘၣ်နီၤ, ဘၣ်ဃးလၢဝဲဒၣ်ကဒၢမုၢ်ထံန့ၣ် တၢ်မၤလၢဝဲကညီကီၢ်စဲၣ်န့ၣ် ဟဲထီၣ်ဒံးထံၣ်ဘၣ်ဒံးဘၣ်နီၤ, တၢ်ကစီၣ်ပာ်ဖျါဒံးဘၣ်, မ့ၢ်ရခၢၣ်ကီၢ်စဲၣ်န့ၣ် သူဝဲလံ, သူဝဲပှၤတပျံၤတၢ်နီတစဲးဘၣ် ဒီးဘၣ်ဃးလၢတၢ်ဒုးကစီၣ်ဖဲကီးတရံးန့ၣ် အဝဲဒၣ် တၢ်ကစီၣ်ပာ်ဖျါယါလီၤမး, တၢ်ဒုးကဲထီၣ်ဆူၣ်ဆူၣ်ကျါန့ၣ် တၢ်ဒုးကဲထီၣ်ဝဲဒၣ်န့ၣ် တံာ်တာ်ဝဲဒၣ် 6 နၣ်ရံၣ်နီၤ, ဒီးဖဲတသီခံသီတၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲဒၣ်သံဝဲစှၤဂၤဒီး 15 ဂၤနီၤ, လၢတၢ်ပၢဆှၢကရူၢ်ရၢပၤန့ၣ် လုၢ်ထီၣ်သးမုၢ်ထူၣ်ပှၤလၢအအိၣ်တဂၤလီၤနီၤ. ဒီးတၢ်ကစီၣ်ခဲလၢာ်အပှဲၤလီၤနီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.